လၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤဟဲပာ်ဖျါထီၣ်ပှၤဆှၢဃီၤဒံးတၢ်မၤစၢၤအိၣ်တနီၤဒံးနီၤ လၢ bank account ပူၤ. အဃိသတးန့ၣ်နီၤ ဖဲမဟါတနံၤန့ၣ် စ့ဟဲဝဲနုာ်ဝဲဒၣ်လၢ bank account ပူၤန့ၣ် ပှၤကညီလွံၢ်ဂၤအတၢ် စ့ဟဲဝဲနုာ်ဝဲဒၣ်ပှၤလွံၢ်ဂၤအစ့ အဃိသတးဒီးန့ၣ်နီၤ ပှၤဖိခဲလၢာ်န့ၣ် ပှၤလွံၢ်ဂၤအစ့န့ၣ် ကဲဝဲဒၣ်စ့ 2 ကလီဘျဲၣ်နီၤ. စ့ 2 ကလီဘျဲၣ်န့ၣ်နီၤ ယပာ်ဖှိၣ်ဝဲဒၣ်တပူၤဃီနီၤ ယသွီနုာ်ဃီၤဝဲဒၣ်လၢယပုၢ်အ bank account ပူၤ ဒ်သိးဒီးပကလဲၤထုးထီၣ်ဖှိၣ်တလိၣ်ဃီနီၤ. ထုးထီၣ်ဖှိၣ်တလိၣ်ဃီဝံၤဘျီန့ၣ် ဟဲက့ၤနီၤဖးကဒါက့ၤနီၤ အဝဲတဂၤတၢ်န့ၣ်ဆံးအါ အဝဲတဂၤတၢ်ဆံးအါ အဝဲတဂၤတၢ်ဆံးအါ ဘၣ်ဆၣ်သနာ်က့နီၤ ဖဲမဟါတနံၤနီၤ အဝဲဒၣ် bank တဖျၢၣ်ဃီလၢယပုၢ်သူဝဲဒၣ်လၢယသွီနုာ်ဃီၤစ့န့ၣ် အဝဲဒၣ်အပံးဃာ်အသးဖဲမဟါန့ၣ်နီၤ အဝဲ bank တဖျၢၣ်န့ၣ် အိၣ်ဝဲဒၣ်လၢ Robinson ဖဲမဲဆီးနီၤ ပကိးဝဲဒၣ်လၢ กรุงศรีอยุธยา Bank နီၤ တသ့ၣ်ညါဆိဘၣ်နီၤ လၢ bank တဖျၢၣ်န့ၣ်ပံး အဃိသတးန့ၣ်ဒီး သွီနုာ်ဃီၤစ့ 2 ကလီဘျဲၣ်ဝံၤဘျီ လဲၤထုးထီၣ်က့ၤစ့သ့လၢၤနီၤ. တၢ်စ့ 2 ကလီဘျဲၣ်ဒီး နမၤလၢ ATM ဒီးအတန့ၢ်ဘၣ်မးနီၤ နကဘၣ်လဲၤထုးထီၣ်စ့ဒီလိၣ်ကလာ်လီၤ. ဆိကမိၣ်သးလၢလဲၤစဲးလီၤမံၤဘျီ ကလဲၤထုးထီၣ်ဒီလိၣ် ယဲန့ၣ် နလဲၤတုၤ bank ပံးဘျီဒီး ပဝံတၢ်ဝဲဖဲန့ၣ်န့ၣ်နီၤ ကအိးထီၣ်ကဒါဝဲဒၣ်လၢလါထီၣ် 16 သီမးတဲဝဲ. အဃိသတးတၢ်ကွၢ်စးနီၤ တၢ်ကွၢ်စးန့ၣ်ဒီး ပှၤစ့လၢအနီၣ်ဂံၢ်အါတဂၤန့ၣ်နီၤ လၢ 1 ကလီ 6 ကလး 8 မၢ 8 ပီ 3 ဘးဒီး 11 စတၢ်တဂၤန့ၣ် လဲၤထုးထီၣ်န့ၢ်အတၢ်တန့ၢ်ဘၣ်နီၤ. မ့မ့ၢ်လၢအဂၤဖးန့ၣ် လဲၤထုးထီၣ်က့ၤလၢ ATM စဲးပြဲးစဲးပြဲးကလာ်နီၤ စဲးပြဲးစဲးပြဲးကလာ်ဒီး ထုးထီၣ်န့ၢ်ကူညီနီၤ. အဃိသတးဒီးန့ၣ်ဒီး တၢ်လၢ ATM န့ၣ် နထုးထီၣ်န့ၣ် အဝဲအိၣ်ဒီးအ limit မ့ၢ်နီၤ နထုးထီၣ်တနံၤန့ၣ် န့ၢ်တအါလၢကဲဆိးဘၣ်. အဃိသတးန့ၣ်နီၤ ပှၤစ့ 1 ကလီ 6 ကလး 8 မၢ 8 ပီဘျဲၣ်တဂၤန့ၣ်နီၤ ဝံသးစူၤဆိပာ်စၢၤနၤနီၤ ခီဖျိလၢစ့ယတလဲၤထုးထီၣ်တန့ၢ်ဒံးဘၣ်အဃိနီၤ ယတပာ်ဖျါထီၣ် နသုတၢ်မၤစၢၤတဘျီညါအံၤအမံၤဒံးဘၣ်နီၤ. အိၣ်ခိးလၢလဲၤထုးထီၣ်မ့ၢ်ဝံၤမးနီၤ ယကပာ်ဖျါထီၣ်န့ၢ်သုန့ၣ်လီၤနီၤ. အဃိသတးန့ၣ်နီၤ ပှၤလၢအတၢ်လၢယလဲၤထုးထီၣ်ဝဲဒၣ်န့ၢ်သ့ၣ်တဖၣ်န့ၣ် ယကပာ်ဖျါထီၣ်န့ၢ်အီၤလၢတဂီၤညါအံၤနီၤ. ပှၤတိခိၣ်တဂၤန့ၣ် ပကိးဝဲမံၤလၢစီၤကိနီၤ ဝဲအိၣ်လၢကီၢ်မလ့ၡါ ဆှၢဃီၤဝဲဒၣ်စ့နီၤ 1 ကလး 6 မၢ 3 ပီ 6 ဘးဒီးအစတၢ် 40 နီၤ. စ့သ့ၣ်တဖၣ်အံၤန့ၣ်နီၤ စီၤကိန့ၣ် အဝဲမၢလီၤဃာ်ယၤနီၤ တဲဝဲဒၣ်မၢယလဲၤဟ့ၣ်ဝဲဒၣ်သရၣ်မုၣ်တဂၤနီၤ လၢအအိၣ်လၢအဝဲဒၣ်ကညီကီၢ်ပူၤနီၤ. အဃိသတးဒီးန့ၣ်ဒီး မၢယလဲၤဟ့ၣ်လီၤဝဲဒၣ်သရၣ်မုၣ်တဂၤအံၤန့ၣ် 1 ကလး 1 မၢ 3 ပီဒီး 6 ဘးနီၤ. ဒ်သိးဒီးအဝဲဒၣ်မၢလီၤဃာ်ယၤအသိးန့ၣ်နီၤ ယလဲၤဟ့ၣ်လီၤန့ၢ်အီၤဝံၤလံနီၤ ဒီးယဒိဃာ်န့ၢ်အီၤ video clip ဖုၣ်ဖုၣ်ကိာ်ဖိ ယဆှၢဒုးကွၢ်အီၤစ့ၢ်ကီးနီၤ. ဝံၤဘျီန့ၣ်ဒီး အဝဲတၢ်တဝီညါအံၤ အဝဲဟ့ၣ်ယၤတၢ်လဲၤတၢ်က့ၤအဂီၢ်နီၤ သိပှ့ၤချါပှ့ၤလၢယလဲၤတၢ်န့ၣ် ယဲၢ်မၢစ့ၢ်ကီးနီၤ. အဃိသတးဒီးန့ၣ်ဒီး စံးဘျုးစံးဖှိၣ်ဘၣ်နီၤ စီၤကိကီၢ်မလ့ၡါဒိၣ်မးနီၤ လၢအဝဲဒၣ် နဆှၢဃီၤတၢ်မၤစၢၤတဘျီညါအံၤန့ၣ်လီၤ. မၤစၢၤဝဲဒၣ် လၢထံလီၢ်ကီၢ်ပူၤနီၤ. တၢ်ဘျုးဒိၣ်မးလီၤ. ကဲဆူမဲာ်ညါတဂၤနီၤ ဆူမဲာ်ညါတဒူၣ်အံၤန့ၣ် အဝဲတၢ်တဒူၣ်အံၤ တအဲၣ်မၢယပာ်ဖျါမံၤဘၣ် ဘၣ်ဆၣ်သနာ်က့ဒီးန့ၣ် အသုဝဲအိၣ်ဝဲဒၣ် ကိးဝဲဒၣ်ဒ်အံၤနီၤ USA Green Forest Arkansas နီၤ ကညီပှာ်တဝၢ ဆှၢဃီၤဝဲဒၣ်စ့ 1 ကလး 7 မၢ 5 ပီ 97 ဘးနီၤ. စ့သ့ၣ်တဖၣ်အံၤန့ၣ်နီၤ လၢ dollar န့ၣ် ကဲဝဲဒၣ် 5 ပီ 77 ဘး ဝံသးစူၤ 5 ပီ 77 dollar နီၤ. အဝဲဒၣ် မၢလီၤဃာ်ယၤဒ်အံၤ ပှၤတီခိၣ်ရိၣ်မဲန့ၣ် တဲဝဲဒၣ်လၢမၢလဲၤဟ့ၣ်လီၤဝဲဒၣ်စ့သ့ၣ်တဖၣ်အံၤန့ၣ်နီၤ 1 ကလး 5 မၢ 97 ဘးန့ၣ် ဆူ KTG အအိၣ်နီၤ. KTG ကပှ့ၤဝဲဒၣ် computer တဖျၢၣ်နီၤ လၢကမၤဝဲဒၣ်စရီပတီၢ်သ့ၣ်တဖၣ်နီၤ တၢ်နုာ်လီၤတၢ်ဟးထီၣ်ဘၣ်ဃးဒီးတၢ်အီၣ်တၢ်အီဧါ ဘၣ်ဃးလၢမတၤဒ်လဲၣ်နီၤ ကွၢ်ဖဲ အကမၤဝဲဒၣ်အဂ့ၢ်ကျိၤ အဃိသတးဒီးစ့တခါယကွၢ်ဒီးကွၢ်စံၣ်ကွၢ်စးနီၤ 1 ကလး 5 မၢ 97 ဘးဒီး ယမၤပှဲၤထီၣ်န့ၢ်အီၤ 1 ကလး 5 မၢ 1 ပီဖဲန့ၣ်နီၤ ဒ်သိးဒီး အဝဲဒၣ်ကညီနီၤ ကညီအဂီၢ် ဟးကၠီၤထီၣ်ကၠီၤလီၤဒီးညီက့ၤနီၤ. အဝဲအံၤန့ၣ်နီၤ တိခိၣ်တခါ ဒီးဆူမဲာ်ညါတခါန့ၣ် အဝဲဒၣ်ဟ့ၣ်လီၤဝဲဒၣ်ယၤစ့ၢ်ကီး 1 မၢ 5 ပီနီၤ 1 မၢ 5 ပီနီၤ လၢယတၢ်ဟးထီၣ်အလီၤအဂီၢ်ဝံၤဘျီန့ၣ်နီၤ ယဖိခွါနီၤ ဒူဒူဆၢအဂီၢ်စ့ၢ်ကီး 1 မၢနီၤ. အဃိသတးဒီးအဝဲအံၤန့ၣ်နီၤ မ့ၢ်ဝဲဒၣ် ပဒီပုၢ်ဝဲၢ်နီၤ အိၣ်ဝဲဒၣ်လၢ USA Green Forest Arkansas နီၤ ကညီပှာ်တဝၢအတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါအကတၢၢ်တဂၤနီၤ အံၤတဂၤအံၤနီၤ အဝဲမၤစၢၤတၢ်တဘျုးဘျီညါလံ တဝီညါအံၤဒီး တအဲၣ်မၢယပာ်ဖျါမံၤလၢၤဘၣ်နီၤ. အဃိသတးဒီးန့ၣ်ဒီး ဆှၢဃီၤဝဲဒၣ်စ့လၢယ bank account ပူၤန့ၣ် 1 ကလး 7 ပီဒီး 10 နီၤ ဖဲအဝဲဒၣ်မဟါတနံၤန့ၣ် ထဲလၢစ့လၢ အဝဲဒၣ်လၢ bank account ပူၤလီၤနီၤ, လၢပှၤဆှၢလၢ first name last name တဒူၣ်န့ၣ် ယကထုးထီၣ်န့ၢ်က့ၤအီၤလၢတနံၤညါအံၤနီၤ, ဘၣ်ဆၣ်ယကဘၣ်လဲၤကွၢ်ဒံးအဝဲဒၣ် လၢနီၣ်ဂံၢ် 10 တဖျၢၣ်အခါန့ၣ် bank လၢအဂၤအိၣ်တဖျၢၣ်မ့ၢ်ကအိးထီၣ်ဝဲဒၣ်စ့ၢ်ကီး မ့ၢ်အိးထီၣ်န့ၣ် ယလဲၤထုးထီၣ်န့ၢ်အီၤကန့ၢ်န့ၣ်လီၤ. Okay, အဝဲဒၣ်စ့ 17000 အံၤန့ၣ် ပဒီပုၢ်ဝဲၢ်တဂၤန့ၣ် အိၣ်ဝဲဒၣ်လၢ USA နီၤ, ဆှၢဃီၤဝဲဒၣ် ဒီးအဝဲဒၣ်မၢလီၤဃာ်ယၤဒ်အံၤနီၤ, မ့ၢ်ယလဲၤဟ့ၣ်မၤစၢၤဝဲဒၣ်သုးက့ခံနီၤ, သုးက့ခံန့ၣ် 10000 တီတီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲ 70,000 န့ၣ်နီၤ, လၢတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့နီၤ အတၢ်ပာ်ဖျါလၢမုၢ်တဂီၤညါအံၤန့ၣ်လီၤ. စံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲးဒိၣ်မးနီၤ, ယွၤကဆိၣ်ဂ့ၤဆိၣ်ဝါက့ၤသုထီဘိတက့ၢ်နီၤ, ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.